ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်, တၢ်ကစီၣ်တခါအံၤတထီဘၣ်နီၤ, ယဟံးန့ၢ်ဝဲဒၣ်လၢ PPTV HD အတၢ်ကစီၣ်, မ့ၢ်ဝဲဒၣ်တၢ်ကစီၣ်တနံၤတခါလၢယဟံးန့ၢ်အတၢ်ကစီၣ်မးမးက့လီၤ. တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ် ဒီးအတၢ်ဂ့ၢ်တၢ်ကျိၤတခါအံၤကွဲးဒၣ်တထီဘၣ်န့ၣ်ဒီး အခိၣ်တီ တဲဝဲဒၣ်လၢ ม็อบมินิแอร์โพลิส บุกโรงแรม ล่าตัวหัวหน้าหน่วยลาดตระเวนชายแดน အတၢ်ကစီၣ်ခိၣ်တီတဲဝဲဒၣ်ကန့ၣ်နီၤ, တၢ်လၢ ม็อบ န့ၣ်ဒုးပှၤပာ်ဖျါထီၣ်သး လၢအိၣ်ဝဲဒၣ်လၢဝ့ၢ် Minneapolis သ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢ hotel အပူၤ လူၤဃုဝဲဒၣ် border patrol အခိၣ်ဒိၣ်ကတၢၢ်တဂၤန့ၣ်လီၤ. ယထံၣ်ဘၣ်လၢ border patrol အခိၣ်ဒိၣ်ကတၢၢ်တဂၤအံၤ အမံၤကၠီၣ်ဒိၣ်မး တၢ်ကစီၣ်ဖဲအပူၤကွံာ်တသီခံသီန့ၣ် ပထံၣ်ဘၣ်လၢပှၤကူဖိပှၤကညီဖိအကျါတနီၤနီၤ share လီၤဝဲဒၣ်အဂီၤအိၣ်က့နၤဧၢ, အတၢ်ဟူးတၢ်ဂဲၤန့ၣ်ဒီး ယဆိကမိၣ်သး ကဘၣ်ဒိဘၣ်ထံးပှၤ Minneapolis သ့ၣ်တဖၣ်န့ၣ် အသးတဘျုးဂၤညါ, ဒီးတၢ်ကစီၣ်ကွဲးလီၤဝဲဒၣ်ဖဲ 27 1 2026 ဖဲအပူၤကွံာ်တနၣ်ရံၣ်အံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအပာ်ဖျါထီၣ်သး ကိးဝဲဒၣ်လၢ กลุ่มผู้ประท้วง မ့ၢ်နီၤ လၢအအိၣ်ဝဲဒၣ်လၢဝ့ၢ် Minneapolis လၢ Minnesota State လၢကီၢ်အမဲရကၤန့ၣ် အသုဝဲလဲၤပာ်ဖှိၣ်ထီၣ်ဝဲဒၣ်အသးလၢ hotel တဖျၢၣ်အမဲာ်ညါတဲဝဲဒၣ် hotel တဖျၢၣ်န့ၣ် အိၣ်လၢဝ့ၢ်ဃၢၤ, ဘၣ်တၢ်တယာ်ဝဲဒၣ်လၢ hotel တဖျၢၣ်အပူၤအံၤန့ၣ် မ့ၢ်ဝဲဒၣ် ဝံသးစူၤ Gregory Bovino အလီၢ်မံတဲဝဲ, အဃိသတးဒီးန့ၣ် အဝဲမ့ၢ်ဝဲဒၣ် border patrol အဝဲဒၣ် ပှၤဟးဆှၣ်တၢ်လၢထံဆၢကီၢ်ဆၢအမဲရကၤကီၢ် ပှၤဘၣ်မူဘၣ်ဒါအခိၣ်, ဒီးတဲဝဲဒၣ် Bovino တဂၤအံၤန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ်ပှၤဟူးပှၤဂဲၤလၢအမံၤဒိၣ်တဂၤ လၢတၢ်ခွဲသိၣ်ခွဲပျီကွံာ်ဝဲဒၣ်ပှၤဟဲနုာ်လီၤ လၢအမဲရကၤထံကီၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. မၤသကိးဃုာ်ဝဲဒၣ်တၢ်ဒီး ICE အဃိန့ၣ်ဒီးလၢအပူၤကွံာ်န့ၣ်ဒီး အဝဲ အိၣ်ဒီးပကတဲဒ်လဲၣ်မူဒါအါမး လၢအဝဲကဘၣ်ဟဲဟူးဂဲၤဝဲဒၣ် လၢ Minnesota State အဃိသတးဒီးန့ၣ်ဒီး ကဲထီၣ်တၢ်သးတမုာ်ဘၣ်, ပှၤ Minneapolis သ့ၣ်တဖၣ်န့ၣ် အသးတမုာ်ဘၣ် အဃိသတးလဲၤဃုအီၤလၢ hotel န့ၣ်လီၤ. တၢ်ကစီၣ်ကွဲးဝဲဒၣ်ဖဲပှၤသ့ၣ်တဖၣ်အလဲၤပာ်ဖျါထီၣ်သးအဆၢကတီၢ်ခါန့ၣ်ဒီး တမ့ၢ်လဲၤယိယိဘၣ် တဲဝဲလဲၤကၠီၤဃုာ်ဝဲဒၣ်ဒီးတပၢၤဒီးမီခၣ် ဒီးတၢ်ပီးတၢ်လီလၢအအိၣ်လၢအဝဲဖၣ်ကပူၤသ့ၣ်တဖၣ်န့ၣ် လဲၤဒီးတကျိၤဝဲဒၣ်နၤဧၢ တဲဝဲဒၣ်ပှၤလၢအကၠီၤတပၢၤဒီး တကျိၤဝဲဒၣ်တပၢၤန့ၣ် ပၢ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 ကလး ပှၤလၢအကၠီၤမီခၣ်ဒီးတၢ်သွၣ်ဝဲထ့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  ပိာ်ပၠးဒီးမီခၣ် ပိာ်ပၠးဒီးတပၢၤ ဝံၤဘျီန့ၣ်ဒီး တနီၤလဲၤကၠီၤဒီးထံပူၤ တကျိၤဝဲဒၣ်တၢ်ကသဲဝဲပူၤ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 ကညါသၢ တပျ့ၤဝဲဒၣ်ဒူၣ်ညါဒီးသီၣ်ကထူၣ်တဲဝဲ ပာ်ဖျါထီၣ်ဝဲဒၣ်တၢ်သးတမုာ်ဘၣ် တၢ်ဂ့ၢ်တၢ်ကျိၤန့ၣ်ဒီး ခီဖျိလၢ ICE သ့ၣ်တဖၣ်န့ၣ် ဟူးဂဲၤဝဲဒၣ်အဆူၣ်ဆူၣ်ကလဲာ် ဒီးဒုးကဲထီၣ်ဝဲဒၣ်တၢ်သံတၢ်ပှၢ်လၢပှၤအမဲရကၤထံဖိကီၢ်ဖိခံဂၤ ဒီးဖဲကိၢ်ကိၢ်လၢၤလၢၤအံၤန့ၣ်ဒီး Alex Pretti တၢ်တဂၤန့ၣ်ဒီး အဝဲမ့ၢ်ဝဲဒၣ် ကသံၣ်သရၣ်လၢအကွၢ်ထွဲပှၤဆါလၢ ICU အပူၤ ICE ခးသံအီၤဖဲအပူၤကွံာ် တယံာ်တမီၢ်ဒံးဘၣ်အံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ခီဖျိလၢ ပှၤဘၣ်မူဘၣ်ဒါသ့ၣ်တဖၣ်ဟဲနုာ်လီၤဝဲဒၣ်လၢ Minneapolis န့ၣ်ဒီး ဘၣ်သံ ပှၤအမဲရကၤဖိထံကီၢ်ဆံးဆံး ဘၣ်သံဝဲဒၣ်ခံဂၤ လၢတၢ်ဆၢကတီၢ်တလါအတီၢ်ပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါနီၤ တဲဝဲဒၣ်ဖဲပှၤသ့ၣ်တဖၣ်လဲၤပာ်ဖျါထီၣ်ဝဲဒၣ်အသးလၢ hotel လၢတယာ်ဝဲဒၣ်လၢ Bovino ကအိၣ်ဝဲဒၣ်အလီၢ်အံၤန့ၣ်ဒီး တအိၣ်လီၤဝဲဒၣ်အသးဒီးပၢၤကီၢ်လၢအအိၣ်ခိးပာ်စၢၤတၢ်သ့ၣ်တဖၣ်န့ၣ် တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး ပၢၤကီၢ်ဒီးဘၣ်မၤ လီၤပြံလီၤပြါကွံာ်ဝဲဒၣ်ပှၤသ့ၣ်တဖၣ်န့ၣ် အတၢ်ပာ်ဖှိၣ်ထီၣ်အသး ဒီးတၢ်ကစီၣ်န့ၣ် ကွဲးဝဲဒၣ်လၢပှၤလၢအပာ်ဖှိၣ်ထီၣ်သးန့ၣ်ဒီး ပှၤဖီၣ်အီၤချုးခဲလၢာ် 26 ဂၤန့ၣ်လီၤ. မ့ၢ်ပှၤကဟ့ၣ်အီၤလၢမနုၤကမၣ်လဲၣ်ဒ်ပတဲတသ့ဘၣ်. တၢ်ကစီၣ်န့ၣ်ဒီးကွဲးဝဲဒၣ်လၢပှၤဖီၣ်အီၤချုး 26 ဂၤ ဝံၤဘျီန့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ်လၢ Gregory Bovino တဂၤအံၤ အဂ့ၢ်အကျိၤတစဲးဖိ တဲဝဲဒၣ်ပှၤဝဲအံၤန့ၣ်ဒီး ဘၣ်တၢ်ပာ်ထီၣ်အီၤ လၢကဘၣ်ဟဲ လီၤဝဲဒၣ်မူဒါလၢ Minnesota ဘၣ်ဆၣ်သနာ်က့ဒီးန့ၣ် တၢ်ကလုၢ်လီၤဝဲဒၣ်ဖဲအပူၤကွံာ်လီၤ တယံာ်တမီၢ်ဘၣ်အံၤန့ၣ်ဒီး တဲဝဲဒၣ် ပှၤမၢအထုးထီၣ်ကွံာ် အသး လၢ Minneapolis လၢအဝဲဒၣ် Minnesota အဝ့ၢ် ဘၣ်မနုၤဃိသတးလဲၣ် တဲဝဲဒၣ် အမဲရကၤကီၢ်ခိၣ် Donald Trump န့ၣ်ဒီး အဝဲတဲသကိးတၢ်ဒီး Minnesota ပှၤဘၣ်မူဘၣ်ဒါ ပှၤကဲ state ခိၣ်ဧါ ပှၤကဲ city ခိၣ်ဧါသ့ၣ်တဖၣ်န့ၣ် ဝံၤလံ ဝံၤအလီၢ်ခံန့ၣ်ဒီး တဲဝဲဒၣ်လၢ Bovino န့ၣ်ဒီး ပှၤမၢအထုးကွံာ်အသးတနီၤန့ၣ်လီၤ. ယိၤကွဲးဝဲဒၣ်ကကးအံၤ สำหรับ เกรโกรี โบวิโน เพิ่งได้รับคำสั่งให้ถอนกำลังเจ้าหน้าที่รัฐบาลกลางบางส่วนออกจากเมืองมินนีแอโพลิส หลังประธานาธิบดีโดนัลด์ทรัมป์ต่อสายคุยกับผู้บริหารท้องถิ่น ကွဲးဃာ်ဝဲဒၣ်လၢယိၤကျိာ်ကကးန့ၣ် ဒ်သိးဒီးယတဲဂုာ်သုလၢပှၤကညီကျိာ်ဖဲမုၢ်ကၢၤန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်လၢအကတၢၢ်တဲဝဲဒၣ် เบื้องต้น ทอม โฮแมน เจ้าหน้าที่ระดับสูงฝ่ายความมั่นคงชายแดน ถูกส่งไปดูแลปฏิบัติการในมินนีแอโพลิสแทน โบวิโน ခါခါအံၤခီန့ၣ်ဒီး တဲဝဲဒၣ်လၢ Bovino အလီၢ်န့ၣ် ပှၤပျၢ်လီၤက့ၤဝဲဒၣ်ပှၤလၢအသီတဂၤ, တၢ်တဂၤအံၤသနာ်က့ အဝဲဒၣ် အမ့ၢ်ပှၤပတီၢ်ထီလၢအကွၢ်ထွဲထံဆၢကီၢ်ဆၢစ့ၢ်ကီး အမံၤဝဲဒၣ်လၢ Tom Homan မ့ၢ်အဂ့ၢ်အကျိၤမၤသးကဲကဲလဲၣ် ယတသ့ၣ်ညါဘၣ်တၢ်တဂၤအံၤ, တၢ်ကစီၣ်န့ၣ်ကွဲးဝဲဒၣ်ကကးန့ၣ် ပှၤဝဲအံၤန့ၣ် Tom Homan န့ၣ်ဒီး ဘၣ်လဲၤက့ၤဝဲဒၣ်လၢ Gregory Bovino အလီၢ်, ဝံၤဘျီန့ၣ်ဒီး တဲဝဲဒၣ် และจะทำงานร่วมกับเจ้าหน้าที่ท้องถิ่น โดยจะรายงานขึ้นตรงกับทรัมป์ တဲဝဲဒၣ်လၢ Tom Homan အံၤန့ၣ်ဒီး အဝဲကမၤသကိးက့ၤတၢ်ဒီး Minnesota State ပှၤဘၣ်မူဘၣ်ဒါ ဒီးအဝဲဒၣ် တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်န့ၣ် အဝဲကဆဲးကျိးဝဲဒၣ်လိၤလိၤ ဆူကီၢ်ခိၣ် Donald Trump န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. ဒီးမ့မ့ၢ်ကါအံၤတမ့ၢ် မ့ၢ်မၤသကိးတၢ်ဒီးအဝဲဒၣ် Minnesota ပှၤဘၣ်မူဘၣ်ဒါတမ့ၢ် ကကိညါတစဲးဖိဧါ, ယဆိကမိၣ်သးကကါန့ၣ်မး ကလီၤကဆှၣ်ဝဲဒၣ်တစဲးဖိ, ဘၣ်မနုၤအဃိသတးလဲၣ် လၢအပူၤကွံာ်ဒုး အဟါ လဲၤဟီ ပှၤဒုး စးလဲၣ် လဲၤဝဲနုာ်ပှၤဒၢးန့ၣ်ဒုး အဝဲပှၤဘၣ်မူဘၣ်ဒါတူၢ်ဘၣ်နာ်က့ ကစၢ်ဟးအိးထီၣ်ပှၤကြဲးလီၤ. ဒီးသ့ၣ်ညါပှၤဒၢးလၢာ်ဘၣ် ယဆိကမိၣ်သး, မ့မ့ၢ်လၢပှၤအိၣ်ဘၣ်စၢၤလၢ Minnesota ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒုး ယဆိကမိၣ်သးကသ့ၣ်ညါဝဲဒၣ်မး, area ဝဲန့ၣ် မတၤအိၣ်လဲၣ် area ဝဲန့ၣ် မတၤအိၣ်လဲၣ်ဒုး ကသ့ၣ်ညါဝဲဂ့ၤန့ၢ်ဝဲဒၣ် ပှၤအိၣ်ဟဲလၢလီၢ်ခၢၣ်သးသ့ၣ်တဖၣ်ဒံး, အဃိန့ၣ်ဒီး ဘၣ်ခိးကွၢ်ကွၢ် Tom Homan အတၢ်ဟူးတၢ်ဂဲၤန့ၣ်ဒီးမ့ၢ် ကဘၣ်ပှၤ Minneapolis အသးက့ဧါဒုး ပတဲတသ့ဘၣ်, တမံၤဂ့ၤတလၢ်ဂ့ၤ ယဆိကမိၣ်သး ပဒီပုၢ်ဒီဝဲၢ် ပှၤအိၣ်လၢကီၢ်အမဲရကၤဒုး ကသ့ၣ်ညါဝဲဒၣ်ဂ့ၤဒိၣ်ကတၢၢ်န့ၣ်လီၤ. ကဲ, အဝဲအံၤမ့ၢ်ကဒီးဝဲဒၣ် တၢ်ဟူးတၢ်ဂဲၤ လၢဝ့ၢ် Minneapolis တစဲးဖိ လၢအဝဲဒၣ် PPTV ကွဲးလီၤဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.